ဒီပုၢ်ဒီဝဲၢ် တနံၤညါဒုး လဲၤလံနီၤ, လဲၤတခွဲနီၤ, တမၤလၢလဲၤခးတၢ်လၢၤဘၣ်, တမ့ၢ်အီၣ်ဝံၤ ကလဲၤတခွဲနီၤ, လဲၤလံ, လဲၤအိၣ်မးမိၤဆိဘျုး တနံၤညါဖျိးလံ, တနီၤဒုး လဲၤဟးဒီးဟံၣ်ဖိဃီဖိလဲၤတၢ်လီၢ်ဂၤအိၣ်, မ့ၢ်မိၤဆိဘျုးဒုးဒ်အီၤလံနီၤ, တဂၤလီၤလံ, ဒီးပီၣ်တကးဖးခါဆူၣ် လဲၤတဖးခါဆူၣ်နီၤ, ကဲလဲၤလံလဲၤ လၢကျဲမုၢ်ဂီၢ်အံၤ ဒ်လံဒ်လံ, ပှၤနီၣ်ကါဘူၣ်နခါမှ့နီၤ, ဘူၣ်နခါမှ့ဒုးလဲၤအီၤလံ, လဲၤကဲအီၤတခွဲလီၤ, ကဲအီၤတခွဲ, လဲၤကဲတခွဲလၢအဝဲဒၣ် လၢပဟၢ, ပလဲၤလၢဖုကၠီၤနံၤတၢ်လီၢ်လီၤ, လဲၤလီၤ, ထံၣ်လိာ်သးလၢထံကျိနံၤမးနီၤ, တၢ်မ့ၢ်ကဲအီၤတကဲထီၣ်သ့ၣ်မး, မူခိၣ်ကလံၤသီၣ်ဂီၤဒုးတဲဝဲတဟါညါဒုးတၢ်ကစူၤမး, စူၤစူၤနီၤ တဘၣ်ဃးလီၤဘၣ် လဲၤလဲၤလီၤနီၤ, တၢ်လၢထံၣ်လိာ်သးဒီပုၢ်ဒီဝဲၢ်ကိးဂၤဒဲး, မိၤဆိဘျုးဟဲ က့ၤအီၣ်ညၣ်လၢသူမၢကၢခိၣ်အံၤ, တၢ်လီၢ်ဂ့ၤမးဒ်ဒီပုၢ်ဒီဝဲၢ်, ပှၤကလံၤဖိအူတၢ်မ့ၢ်သးဒုး ထံၣ်လၢခွဲးခွါနီၤထံၣ်ဒံးဘၣ်, တၢ်လီၢ်စဲးလီၤလၢလၢခိၣ်အံၤ, လၢလၢခိၣ်အံၤ, ကွၢ်ကၠိတခွဲတဘိတဘိတဘိ, ပာ်ဝဲတခွဲတဘိ, လၢနတဘိ, လၢနထံဃိး လၢဃိးကနၣ်, တၢ်လီၢ်ဂ့ၤမး, လၢဘံၣ်ပျဲၢ်ဖးလဲၣ်ဝဲ, မ့ၢ်သးဖီတံၢ်အီၤ နဖီတံၢ်အီၤလၢခိၣ်ကနၣ်အံၤ လၢဘံၣ်ပျဲၢ်ဖးဒိၣ်, တၢ်မ့ၢ်သးဟဲတုၤခဲခဲလီၤ အဃိးထီၣ်ဂဲၤထီၣ်အိၣ်နီထံၣ်ဒံးဘၣ်, လၢထံကျိဟဲက့ၤကီၤလီၤ, စဲးလီၤဝဲ, ဝ့ၢ် ဟဲကဲန့ၢ်ပသ့ၣ်ညါခွံၣ်ဘိပြံအီၤဘၣ်ဒီး, ညါခွံၣ်ညါခွံၣ်, ကလီၤအညါမုၢ်ယံၤနီၤ, ကဲ မိၤဆိဘျုး မိၤဆိဘျုးဖှဲး, စံယိၤဒီးဝဲညါမုၢ်, တၢ်ခိၣ်သၣ်ခံဒိးန့ၢ်နၤဒီး, ထိၣ်နခိၣ်သၣ်ခံ, ထိၣ်နခိၣ်သၣ်ခံ, နဲသိးယဲဒီး, ထဲတဘၣ်ဖိလီၤ ညါခွံၣ်, ညါမုၢ်ညါခွံၣ်, အလီၤညါမုၢ်လီၤညါခွံၣ်နီၤ, မိၤဆိဘျုးအီၤလံတပစးနီၤ, ဒီပုၢ်ဒီဝဲၢ်ထံၣ်လိာ်သးခဲကပတီၢ်ဒီး မိၤဆိဘျုး, မုၢ်ဃ့လံဒီး လၢကံလၢကံဒီး, တၢ်အံၤနကံချုးလံဧါ, တၢ်တွံၢ်မ့ၢ်စီၤဒိၣ်ကတၢၢ်လၢ တွံၢ်မ့ၢ်စီၤညၣ်ဒိၣ်ခိၣ်ဒံး, လၢဒီပုၢ်ဒီဝဲၢ်အံၤ ဒီနၤကျၢၤလံ, ဒီနၤကျၢၤလံ ဟးပာ်ပယၤတခွဲတဘိတဘိ, တၢ်တကဲနီတမံၤလၢၤဘၣ်, ဒီနၤကျၢၤလံ တနၤညါဒုး, က့ၤတတုၤလၢၤဘၣ် ခဲခဲအိၣ်လၢပှၢ်ကျါလီၤ, ဒီနၤလံ ဒီပုၢ်ဒီဝဲၢ်နီၤ, န့ၢ်တဘိဖဲမဆါဂၤတဘိလီၤ, လၢထံကျိကၢၢ်နံၤန့ၣ်, ခဲခဲဒီနၤလံတက့ၤဒံးဘၣ်, လၢလၢခံဘိန့ၣ် လၢဘိစဲးမဲာ်, ဘိစဲးမဲာ်န့ၣ် ပၢၢ်တပှၢ်ယဲ, ပှၢ်လၢဖးဘီခံဘိ, ဒီပုၢ်ဒီဝဲၢ် ဒီနၤလံလၢ, လဲၤကွၢ်စုလၢတဘိဒီးနီၤ, အိၣ် ဘၣ်လဲၤလၢကျဲတပီၤလူတပီၤလၢ် ဖးန့ၢ်ဒီပုၢ်ဒီဝဲၢ်, အဝဲတပီၤလၢ် ပၢၢ်ခူၣ်လံလၢတဂၤန့ၣ်, မ့ၢ်ကဲထီၣ်တကဲထီၣ်န့ၣ်, လၢတဘိသ့ၣ်ဟဲပာ်အီၤတမီၢ်လံဘၣ်နီၤ, အိၣ်ဂၢၢ်တ့လီၤ, လၢတပီၤလၢ်, ခွဲးဝဲတဘိဒၣ်, ခွဲးဘိတခွဲးဘိ ခိၣ်ထီၣ်အိၣ်ဝီဝါဝဲ, အိၣ်ဝဲတဘိ, ဝဲဒီနၤလံကဲထီၣ်ပှဲၤ, ဒီနၤကျၢၤ, တၢ်ခံးတၢ်နၤလၢာ်လံဒီး, ဒီနၤ ကဲအီၣ်တဲပြဲၢ်လံဒီပုၢ်ဒီဝဲၢ်, ဝါ, OK OK ယါလီၤနီၤ, တနၤညါဒုးကဲထီၣ်ပှဲၤလီၤဒီပုၢ်ဒီဝဲၢ်နီၤ, sorry လီၤဝဲ.